ဟါလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တနံၤညါတခါဒီး ဘၣ်ဃးဝဲဒၣ်လၢ စီၤစီၤတဂၤ ဘျီၣ်ကရူၢ်တဂၤ လၢအမံၤဒိၣ်သၣ်တုၤယလီၤလၢတၢ် debate န့ၣ်, ယကဖးဂုာ်ဒီပုၢ်ဝဲၢ်လၢ တၢ်ကစီၣ်ကွဲးဝဲဒၣ်တစဲးဖိနီၤ. မ့ၢ်တၢ်လၢအရ့ဒိၣ်ဒိၣ်မးစ့ၢ်ကီးလီၤ တၢ်တခါအံၤနီၤ. မ့ၢ်လၢ တဲဝဲဒၣ်ဒ်အံၤနီၤ, ရိမ်, တဲမးလၢ ရၣ်စံမၣ်ရိမ်န့ၣ်နီၤ, စီၤစီၤတဂၤလၢအဝဲမ့ၢ်ပှၤလၢ မ့ၢ်အ့ၣ်ပျံၤသွဲးက့လီၤ ဒီးအိၣ်ဒီးတၢ်ပာ်လီၤသးဂၢၢ်ဒိၣ်မး, တၢ်ဂ့ၢ်တၢ်ကျိၤဝဲအမၤဝဲဒၣ်ဖဲ ရၤမတံန့ၣ်ဒီး အတၢ်ကဲထီၣ်လိၣ်ထီၣ် ပကတဲမးနီၤ, လၢအဝဲဒၣ်အတၢ်ဆီၣ်သနံးအဃိ, ခဲခါအံၤန့ၣ် ရိမ်န့ၣ် ဟ့ၣ်ကူၣ်ပဒိၣ်ဒီးဆီၣ်သနံးဝဲဒၣ်ပဒိၣ်လၢ ကသူအီၤဝဲတၢ်တဲာ်တဲာ်ဖျုဖျုဒီးဝၣ်ဂီၤတဖု, မ့ၢ်အဂ့ၢ်အကျိၤမၤဒ်လဲၣ်န့ၣ် မ့ၢ်အဘၣ်ထံးဘၣ်ဒိပတီၢ်တမီၣ်လဲၣ်ဒီး ပကလဲၤကွၢ်ကွၢ်နီၤ, နာ်က့ ယဖးဝံၤလံနာ်က့ ယကတဲ report က့ၤခီလီလီၤ. ဖးထီညါ တၢ်ကစီၣ်လၢကွဲးဝဲဒၣ် တဲဝဲဒၣ် ဝံသးစူၤနီၤ, สำนักข่าวชายขอบ ထံဆၢကီၢ်ဆၢတၢ်ကစီၣ် အတၢ်ပာ်ဖျါ တၢ်လၢပဟံးန့ၢ်ပှၤတၢ်ကစီၣ်ဒီး ပဘၣ်တဲက့ၤ, ပဟံးန့ၢ်ဖဲလဲၣ်, ကၠီၣ်တဲၣ်ကိးဝဲ อ้างอิง ကဘၣ်အိၣ်ဝဲဒၣ်, တမ့ၢ်လၢပကစၢ်သ့ၣ်ညါဒၣ်ပဝဲဘၣ်. ဒီး တဲဝဲတၢ်ဂ့ၢ်သးကဲထီၣ်ဝဲအသးလၢ ရိမ် ဟးထီၣ်ကတိၤဝဲန့ၣ် ခီဖျိဝဲဒၣ်လၢထံၣ်ဝဲဒၣ်တၢ်ကီတၢ်ခဲ အခိၣ်သ့ၣ်ခိၣ်ဘိ ကသံၣ်မူၤဘှီးသ့ၣ်တဖၣ်ဒီး ပံၤသ့ၣ်တဖၣ်ဒီး ပံၤဝါသ့ၣ်တဖၣ်ဟးထီၣ်ဝဲလၢ ဝၣ်ဂီၤအတၢ်လီၢ်, ဒီးတကးဒံးဘၣ် ထံကျိခံဘိ ဘၣ်အၢဘၣ်သီဝဲဒီးတၢ်စုၣ်တၢ်ပျၢ်လၢအမ့ၢ်ကိးဝဲဒၣ် สารหนู တၢ်တခါန့ၣ် ကသံၣ်ယုၢ်ဧါ ကိးဝဲဒၣ် สารหนู ဒီး ယတသ့ၣ်ညါက့ဘၣ်နီၤ, ဘၣ်လဲၤဃုသ့ၣ်ညါလီၤတံၢ်လီၤဆဲးလၢ Google ပူၤမးကသ့ၣ်ညါ, ကတဲပီၢ်ဆိညီတၢ်ကစီၣ်တခါအံၤအခံ. ထံကျိလၢအဘၣ်အၢဝဲဒၣ်ခံဘိန့ၣ် မ့ၢ်ဝဲဒၣ်ထံကျိကိး, ကိးဝဲဒၣ် แม่น้ำกก နီၤ, ဒီး အိၣ်ဒံးတဘိန့ၣ် แม่น้ำลาย ခီ, ဝံသးစူၤနီၤ, ခဲကီၢ်ဒီးကဖျါထီၣ်ဝဲဒၣ် လၢတၢ်ကစီၣ်ယဖးဝံၤလံ တနီၣ်လၢၤက့ဘၣ်. ကဲ, တဲဝဲဒၣ်ဖဲ 19 သီတနံၤညါအံၤလီၤနီၤ, ရၣ်စံမၣ်ရိမ် စီၤစီၤ လၢအမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤဘၣ်ဃးလၢကမံးတံာ်တဖုလၢထံဆၢကီၢ်ဆၢတၢ်ဂၢၢ်တၢ်ကျၢၤ ဒီးတၢ်တိာ်ကျဲၤခါဆူညါ နီၤ, ဒီးတၢ်မၤဂ့ၤဘှီဂ့ၤထီၣ်က့ၤ ထံကီၢ်တၢ်ပၢတၢ်ပြးလၢအမ့ၢ်ဝဲဒၣ်ဘျီၣ်ဒိၣ်အပူၤန့ၣ် ပာ်ဖျါထီၣ်ဝဲဒၣ်နီၤ, တဲဝဲဒၣ် ခဲကီၢ်တလါဖဲလါမ့ၤ လါထီၣ် 7 သီတုၤလၢ 8 သီန့ၣ် ပကလဲၤလီၤတၢ်လီၢ်လၢ เชียงราย ဒ်သိးလၢပကလဲၤမၤလီၤတံၢ်လီၤဆဲး ပကလဲၤဃုသ့ၣ်ညါဒီး ကအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲး, ဘၣ်မတၤဒ်လဲၣ် ပှၤခိၣ်ပှၤနၢ်ပှၤဘၣ်မူဘၣ်ဒါလဲၤလီၤဟံးန့ၢ်ဝဲဒၣ်ထံ ဒီးက့ၤမၤကွၢ်ဝဲန့ၣ် ထံၣ်ဝဲအအိၣ်ဝဲဒၣ်ဒီးထး สารโลหะ အဝဲနုာ်လၢနကိာ်ပူၤတဂ့ၤက့ဘၣ်နီၤ, မ့ၢ်တအိၣ်ဘၣ်ဒီးတဂ့ၤက့ဘၣ် တၢ်တခါန့ၣ်တယာ်တဘၣ်ဘၣ် အါထီၣ်ကဒီးဝဲဒၣ်ဒီး แม่น้ำกก ဒီး လၢ แม่น้ำสาย နီၤ, ကိးဝဲ สาย တမ့ၢ် ลาย ဘၣ် ဝံသးစူၤ สาย ဒီး กก ထံကျိခံဘိ နီၤ, အါထီၣ်ကဒီးတဲဝဲဒၣ် สารหนูปนเปื้อน แม่น้ำกก และแม่น้ำลาย แม่น้ำสาย အဝဲန့ၣ်ဒုးတကဲထီၣ်ဘၣ်. တၢ်မ့ၢ်မၤသးဒ်အံၤန့ၣ် တၢ်ကီတၢ်ခဲန့ၣ် နကဘၣ်သ့ၣ်ညါ, ကဘၣ်မ့ၢ်ပှၤဟီၣ်ကဝီၤဖဲ เชียงราย เชียงใหม่ တၢ်လီၢ်တဘျုးတီၤတၢၢ်ထီၣ်ဝဲဒၣ်လၢ ကမံးတံာ်တဖုအံၤ အဃိသတးန့ၣ် စီၤစီၤရိမ် ဟဲပာ်ဖျါထီၣ်ဝဲဝံၤန့ၣ် ကလီၤဝဲဒၣ်လၢ တၢ်လီၢ်တၢ်ကျဲဝဲန့ၣ်, ဒီးကဆီၣ်သနံးဝဲဒၣ်ပဒိၣ်တပှၢ်တၢၢ်လီၤ. နမၤဒ်အံၤတသ့လၢၤဘၣ်. နကတဲလၢပတံၤပသကိးလီၤ. ကီၢ်ပယီၤမ့ၢ်ပတံၤပသကိးလီၤ. ဘၣ်ဆၣ်ပှၤဟဲဂုာ်ဃီန့ၢ်နတၢ်လီၢ်တကးဒံးဘၣ် ပှၤသူၣ်ပံၤပှၤဆါ ကသံၣ်ပှၤဆှၢဃီၤဝဲဒီးတကးဒံးဘၣ် ပှၤမၤထူ လၢန့ၣ်ထံကွၢ်ခံ ထံကျိခံဘိ ဘၣ်ဒိဝဲကီၢ်ဆၣ်ပှဲၤဘ့ၣ်လဲၣ် နသူအီၤတဘူၣ်လၢၤဘၣ်, နဒုးအီၣ်ဆၣ်ဖိကီၢ်ဖိတဘူၣ်လၢၤဘၣ်, နပီလီၤလၢနစံၣ်ပူၤနးပူၤတဘူၣ်လၢၤဘၣ်, အဝဲန့ၣ် ပှၤထံဖိကီၢ်ဖိကွဲးထီၣ်လံာ်န့ၣ် တဲဝဲဒၣ် ပအိၣ်ဒီးပပဒိၣ် လၢတၢ်မတၤဒုအဃိလဲၣ်. မ့ၢ်တဖျ့စ့ မ့ၢ်တရဲၣ်ကျဲၤဘှါဆှဲန့ၢ်ပှၤတၢ်ဂ့ၢ်တခါအံၤဘၣ်. တလိၣ်လၢအိၣ်ဒီးပပဒိၣ်ဘၣ်. အဝဲဘၣ်ကဒါယၢၢ်နီၤ. ပကလဲၤကွၢ်ခါဆူညါတၢ်ကစီၣ်ကွဲးဝဲ တၢ်ကစီၣ်ကွဲးကဒီးဝဲဒၣ်န့ၣ် ခါခါအံၤန့ၣ် အဝဲဒၣ်ပတထံၣ်ပဒိၣ်တၢ်ဟူးတၢ်ဂဲၤနီတမံၤဘၣ်. ကီၢ်ကၠီၣ်တဲၣ်ပဒိၣ်လၢပဃုထၢထီၣ်အီၤဒီး ပဟ့ၣ်တၢ်နာ်န့ၢ်အီၤန့ၣ် တတဲတၢ်နီတမံၤဘၣ်. စးထီၣ်ဝဲဒၣ်လၢဝၤန့ၣ် ဟဲဃုာ်ဃီၤန့ၣ် ယိၤအကီၢ်ဆၢလံ, ဒီးဆါဝဲဒၣ်ကသံၣ်မူၤသံၣ်ဘီၣ်. ခါအံၤန့ၣ် အါထီၣ်ကဒီးဝဲဒၣ်တၢ်ဂ့ၢ်တၢ်ကျိၤန့ၣ်လၢ ထံကျိလၢပှၤခူၣ်ထူန့ၣ် ဒုးဝဲဒီစူၤဒီယီၤဒီး ပှၤလဲၤမၤကွၢ်ဝဲဒၣ်န့ၣ် သူတသ့ဘၣ်. လၢကအီလုၢ်န့ၣ်ကဲထီၣ်တၢ်လီၤပျံၤလၢဘ့ၣ်ကုဂီၢ်လံ, နကသူၣ်အီၣ်တၢ်န့ၣ် တလိၣ်တဲဘၣ်နီၤ. အဃိန့ၣ် တဲဝဲဒၣ်ပနၢ်ပၢၢ်လီၤ. စီၤရိတဲဝဲဒၣ် ထံခံဘ့ၣ်ကီၢ်ခံဘ့ၣ် ပမ့ၢ်ဒီပုၢ်ဝဲၢ် ပမ့ၢ်ပှၤရ့လိာ်မုာ်လိာ်သး ဘၣ်ဆၣ်သနာ်က့ တၢ်ကဲထီၣ်သးကအံၤန့ၣ် ပဒိၣ်န့ၣ်ကြၢးလၢကဂဲၤဆၢထၢၣ်ဒီး ကဟုကယာ်ဝဲဒၣ်ထံဖိကီၢ်ဖိသ့ၣ်တဖၣ်, ကဘၣ်တဲဝဲဒၣ်လိၤလိၤလီၤ. နမၤတၢ်ခါအံၤပတုာ်ကွံာ် တသ့လၢၤဘၣ်. ဘၣ်မတၤဒ်လဲၣ် ထံကျိတဘိယွၤလီၤအခံကၠီၣ်န့ၣ် လီၤဝဲဒၣ် နမၤတၢ်လၢထံခံ ယွၤလီၤဝဲဒၣ်န့ၣ် လၢကံၢ်မဲပူၤလၢ ဆ့ငါအပူၤ ကီၢ်ဆၣ်ပှဲၤဘ့ၣ်လဲၣ်ဒီး ဘၣ်ထံးဘၣ်ဒိယထံဖိကီၢ်ဖိ အတၢ်ဖံးတၢ်မၤအတကွီၣ်ဆံးအါလဲၣ်ဒီး ဟးဂီၤဝဲဒၣ်ဆံးအါလဲၣ်. နတဲတဘူၣ် လၢလၢကသံၣ်မူၤသံၣ်ဘှီး နတဂဲၤဆၢထၢၣ်တဲ နထီဒါတဘူၣ် ဝၤတဒူၣ်လီၤဒီး ထံဖိကီၢ်ဖိအိၣ်န့ၣ်လၢနခံတခါ ဆီၣ်ထီၣ်နၤထီဒါလဲၤကိၢ်လံ, နကဲပဒိၣ်နအိၣ်ဃိဒိ အဝဲဒၣ်န့ၣ် မ့ၢ်ဝဲဒၣ်တၢ်ပနီၣ်တခါလၢကကဲထီၣ်သးခါဆူညါ, မ့မ့ၢ်လၢယတၢ်ပဲာ်ထံနီၤဖးဒီပုၢ်ဝဲၢ်နီၤ, တၢ်ပနီၣ်ဖးဒိၣ်တခါလၢကကဲထီၣ်သးခါဆူညါလၢ တၢ်မ့ၢ်မၤသးဒ်အံၤယံာ်ယံာ်နီၤ, ဆ့ငါအထံကျိခံဘိ လၢဆ့ငါတပၤန့ၣ် ယွၤလီၤဃုာ်ဒီးလၢဆ့ငါဒီးဆ့ငါ, တၢ်ဂ့ၢ်တခါအံၤ တၢ်စူၢ်တၢ်ပျၢ်တခါအံၤ ပဒိၣ်မ့ၢ်တဖျ့စ့ဘၣ် မ့ၢ်တပတုာ်ဘၣ်, ပဒိၣ်တဖုအိၣ်တသ့လၢၤဘၣ်. အဝဲန့ၣ် တၢ်ပဲာ်ထံနီၤဖး အိၣ်တသ့ဘၣ်. တၢ်ဂ့ၢ်န့ၣ် ကဲထီၣ်သးတဘျုးမခါလံ, အလဲၤဝဲလဲၤဝဲတသ့လၢၤဘၣ်, ကတံၢ်လဲၣ်ကၠီလံ. ပမ့ၢ်ကွၢ်က့ၤလၢ ဝံ လၢကီၢ်ကၠီၣ်တဲၣ်ပူၤ ပကတဲမး ဝံတနီၤနီၤ ထိၣ်တၢ်ဒွးတၢ်ဒီးမုၢ်ဒီးလါဒီးဆၣ်န့ၣ် အတဲဝဲဒၣ်ဒုးဖျါထီၣ်မး သနာ်က့သ့ၣ်ဂ့ၤနီၤ ပကဘၣ်ခိးကွၢ်လၢတၢ်အိၣ်သးနီၢ်ကီၢ်သပှၢ်ကတၢၢ်နီၤ, ပဒိၣ်တဖု ရဲၣ်တၢ်ကျဲၤတၢ်မ့ၢ်ကဲထီၣ်ဝဲဒၣ် လီၤတံၢ်လီၤဆဲးဒီးဆှၢပူၤဖျဲးဝဲကီၢ်ကၠီၣ်တဲၣ်လၢတၢ်ထီၣ်ဒ့ၣ်ထီၣ်ကမၣ်ထံကီၢ်ဂၤန့ၣ် အဝဲန့ၣ်ပှၤတူၢ်လိာ်သ့ဒံး, ဒီးအါထီၣ်ကဒီးဒီးတၢ်တၤကျိၣ်တၤစ့အလီၢ်တခါ ပှၤတတူၢ်လိာ်ဘၣ်. မ့ၢ်ဝဲနုာ်လီၤလၢတၢ်ဖးသူပူၤခဲကီၢ်န့ၣ် ဒီပုၢ်ဝဲၢ်သ့ၣ်ဧၢ, အိၣ်ဒီးတၢ်ကဘၣ်ပတုာ်ဝဲသး ပတုာ်တမ့ၢ်လၢ တၢ်ဂ့ၢ် project ပတုာ်သးမ့ၢ်ဘၣ်, ကပတုာ်သးလၢပဒိၣ်တဖုဘၣ်ဖျိးလီၤကွံာ်အနီၢ်ကစၢ်ဒၣ်ဝဲ ပရိကျါ, ဒီးဟ့ၣ်လီၤက့ၤတၢ်စိတၢ်ကမီၤလၢ ပှၤထံဖိကီၢ်ဖိကဃုထၢဒီးတဘျီန့ၣ်လီၤ. ဒီးတၢ်ကစီၣ်န့ၣ်ကွဲးကဒီးဝဲနီၤ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် လၢ ပှၤမ့ၢ်ဂုာ်ဃီၤန့ၢ်နထံဆၢကီၢ်ဆၢန့ၣ် ပှၤတအိၣ်ဃိဒိယၤအံၤနီတဖုဘၣ်. ပှၤအိၣ်ဃိဒိမ့ၢ်ဝဲကီၢ်ကၠီၣ်တဲၣ်အပဒိၣ်နီၤ, တၢ်ကစီၣ်န့ၣ်ကွဲးဝဲဒ်န့ၣ်. တၢ်ကစီၣ်တခါအံၤဘၣ်မတၤလဲၤကွဲးဝဲဒ်န့ၣ်လဲၣ်, မ့ၢ်ဝဲဒၣ် သုးအတၢ်ကစီၣ်သန့တခါ သနၢၣ်တခါဒီးအဝဲဒၣ်န့ၣ် မ့ၢ်တဒိးန့ၢ် ပတဲလဲၣ် ဆီၣ်ထွဲထီၣ်ဝဲ ဒီးကျဲးစၢးဟ့ၣ်ကူၣ် ဒီးတၢ်ဘၣ် ပှၤခိးကီၢ်ဆၢအသးတမူယ့ၢ်ဘၣ်နီၤ. အခီပညီနကဲသုးဒီး နဘၣ်ဒီသဒၢဒီး ပဒိၣ်တၢ်ကလုၢ်တလီၤဘၣ် နမၤတသ့က့ၤ, အဝဲဒၣ်န့ၣ် မ့ၢ်တၢ်ပၢတၢ်ပြးလၢအိၣ်ဒီးလိၣ်ဒီးပာ်, democracy လၢအိၣ်ဒီးလိၣ်ဒီးပာ်, တၢ်ပၢတၢ်ပြး, နီၢ်ကီၢ်မ့ၢ်မၤတဲာ်တဲာ်ဖျုးဖျုးန့ၣ် လီၤတံၢ်ဒီးကီၢ်ပယီၤမးအလိၣ်ပာ်တအိၣ်ဘၣ်. အဃိသတးန့ၣ် ဝၤမးအလိၣ်ပာ်တအိၣ်ဘၣ်. အမ့ၢ်မၤဝဲတဲာ်တဲာ်ဖျုးဖျုးန့ၣ် အတၢ်ကဲထီၣ်သးဝံၤဖးယံာ်ဖးယီၤလံ. ခီဖျိလၢ တၢ်ဘျုးတၢ်ဖှိၣ်ဒိၣ် ကအိၣ်ဝဲဒၣ်ဖဲတၢ်အကိပူၤအဝဲန့ၣ်ဧါန့ၣ် ပဒိၣ်ခီန့ၣ် တကနၣ်ဃုဘၣ်, ဆဲးတအၢနၤ, ဆဲးတကျ့မဲာ် ပကတဲမၤဒ်န့ၣ်နီၤ. တၢ်ကစီၣ်တခါအံၤ အကွဲးဝဲအပိၢ်ယဲလီၤ. တၢ်မ့ၢ်တကွဲးဒ်သိး ယတဲကညီကျိာ်ဘၣ် ထိၣ်လိၤထိၣ်ဃီက့ၤ စးစရိမလၢအမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤ ဘၣ်ဃးလၢတၢ်ကဟုကယာ်ထံကီၢ်ဒီးတၢ်ဒုးလဲၤထီၣ်လဲၤထီထံကီၢ် ထံဆၢကီၢ်ဆၢ အပှၤဘၣ်မူဘၣ်ဒါတဂၤ တၢ်ဂၢၢ်တၢ်ကျၢၤတဂၤ ပှၤပၢၤလီၢ်ဆ့ၣ်နီၤန့ၣ် ထံၣ်ဝဲဒၣ်တဲဝဲဒၣ်နီၢ်ကီၢ်န့ၣ် ပဒိၣ်န့ၣ်မ့ၢ်ကတိၤသကိးတၢ်ဒီးကီၢ်ပယီၤအခိၣ်နၢ် မ့တမ့ၢ်ဘၣ်လဲၤဃီၤဆှၢဃီၤလိၤလိၤဆူ ဝၣ်အအိၣ် မ့တမ့ၢ်ဘၣ် ကဘၣ်ကတိၤသကိးဒီးတရူး ဒီး ပယီၤ ပတုာ်ကွံာ်တၢ်မၤဝဲ မၤဝဲဒၣ်သ့ ဘၣ်ဆၣ်တမၤဘၣ် မ့ၢ်တၢ်ဂ့ၢ်မတၤဒုလဲၣ်နီၤ. တၢ်ကီတၢ်ခဲလၢအပှၤထံဖိကီၢ်ဖိဘၣ်သဂၢၢ်ဝဲ ဟ့ၣ်ဒုးကွၢ်ဒီပုၢ်ဝဲၢ်တၢ်မ့ၢ်ဝဲဒီး တမီၢ်ညါအိၣ်ဒီးခူဒီးဝ့ၢ်ဒီး အဝဲသ့ၣ်ခူၣ်ထူနီၤ ထူအမါမးနီၤ လီၤဝဲဒၣ်န့ၣ် ထံကျိခံဘိ လီၤဆဲးလိာ်သးဒီး ဘၣ်ဒိဘၣ်ထံးဝဲဒၣ်ပှၤကီၢ်ကၠီၣ်တဲၣ် လၢအမၤအသူၣ်အီၣ်ဖျးအီၣ်တၢ်အအိၣ်လၢတၢ်ဖီလာ်သ့ၣ်တဖၣ်နီၤ ပကတဲမးဒ်န့ၣ် ဒီး တၢ်ဘျုးတၢ်ဖှိၣ် မ့ၢ်အိၣ်သၢပျၢၤန့ၣ် ထံဖိကီၢ်ဖိလၢအအိၣ်လၢထံကျိကပၤအတၢ်ကီတၢ်ခဲ ကဘၣ်တၢ်ဖ့ၣ်ဆ့အီၤသ့နီၤ ကဘၣ်ဒိးန့ၢ်ဝဲတၢ်ဘျုးတၢ်ဖှိၣ်စ့ တၢ်အပိၢ်န့ၣ် သီၣ်ထီၣ်ဝဲဒ်န့ၣ် နာ်က့န့ၣ် အဝဲလဲၤလီၤဝဲဒၣ်လၢလါထီၣ် 7 သီ 8 သီမ့ၢ်ဝံၤန့ၣ် ကဟဲက့ၤ ကၠီထီၣ်တၢ်ဂ့ၤဒီး ကတပျ့ၤဝဲဒၣ်လၢဘျီၣ်ဒိၣ်အတၢ်အိၣ်ဖှိၣ်ပူၤလီၤ. တကးဒံးဘၣ်နီၤ ကတီၢ်ထီၣ်ဝဲနီၢ်ဆိဒံးလၢ ထံဂၤကီၢ်ဂၤ တၢ်အိၣ်ဆူၣ်အိၣ်ချ့ တၢ်ဒီသဒၢ တၢ်စုၣ်တၢ်ပျၢ်ဒံးအါဒုး ပတဲတဘၣ်ဘၣ်. အဝဲဒၣ်န့ၣ်မ့ၢ်ဒၣ်တၢ်ကစီၣ်လၢအပိာ်ထွဲဝဲဒီး ယတဲအါထီၣ်က့ၤတဒိၣ်တဆံးလၢတၢ်ပဲာ်ထံနီၤဖးနီၤ တၢ်ကစီၣ်တခါအံၤ မ့ၢ်ကွဲးထီထီၣ်အံၤဖးက့ၤတကဲတကီလၢၤဘၣ် ဒီပုၢ်ဝဲၢ်သ့ၣ် ကီၢ်ကၠီၣ်တဲၣ်ပဒိၣ်ကြၢးလၢကကွၢ်ထံဆိကမိၣ်ဒီးကခဲ ကဟုကယာ်ဝဲထံဖိကီၢ်ဖိ ဒီးကဒိကနၣ်ဝဲထံဖိကီၢ်ဖိအတၢ်ပတံထီၣ်တၢ်ကီတၢ်ခဲလၢအဘၣ်သဂၢၢ်ဝဲနီၤ တမ့ၢ်လၢ ဘံၣ်မဲာ်တဲာ်နါဆဲးတအၢနါဒ်အံၤဘၣ်နီၤ အဝဲဒၣ်စီၤစီရိကတိၤဝဲဒၣ်ဘၣ်. အဃိသတးန့ၣ် တၢ်လၢပဒိၣ်န့ၣ် ကဘၣ်အိၣ်ဝဲ government ဒီး opposition ကဘၣ်အိၣ်ဝဲခံကပၤအဃိသတးန့ၣ် မ့ၢ်အိၣ်ထဲ government န့ၣ် ထံဖိကီၢ်ဖိနာ်, မ့ၢ်အိၣ်ထဲ opposition န့ၣ် ပာ်ပၢပာ်ပြးဝဲထံကီၢ်တအိၣ်ဘၣ်. အဃိန့ၣ် ကဘၣ်အိၣ်ဝဲဒၣ်ခံကပၤလဲၤတကြဲးအဝဲတပၤ ဟ့ၣ် နမၤတၢ်တဘၣ်လၢၤဘၣ်နီၤ နတၢ်အံၤ ထံဖိကီၢ်ဖိဘၣ်ကီဘၣ်ခဲတၢ်ဘျုးတၢ်ဖှိၣ်လၢထံကီၢ်ပူၤလီၤတသရံး အဝဲဒၣ်န့ၣ် ပှၤတဖုအံၤ ပကိးမးလၢ ฝ่ายค้าน opposition အမူအဒါ လၢအမၤဝဲဒၣ်လီၤတံၢ်လီၤဆဲးန့ၣ်လီၤ. ပှဲၤန့ၣ်လီၤ ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဘၣ်မုာ်ကုာ်ဖှံ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.